လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဟါညါတနၤညါအံၤဒီး ယအိၣ်ဒီးတၢ်ကစီၣ် ဖုၣ်ဖုၣ်ကိာ်ဖိတခါ လၢယအဲၣ်ဒိးဒုးသ့ၣ်ညါထွဲကဒါက့ၤတံၤသကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ် တဘၣ်ထွဲဘၣ်ဃးလိာ်သးဒီးထံလီၢ်ကီၢ်ပူၤ တၢ်ဒုးတၢ်ယၤ တၢ်ကဲထီၣ်သး တၢ်ဘံဘူ စၢၤသၢ လၢပယီၤဒီး PDF သ့ၣ်တဖၣ်အဘၢၣ်စၢၤဘၣ် တမ့ၢ်စ့ၢ်ကီး ကညီ အဝဲဒၣ် သုးခိးကီၢ်ဆၢသ့ၣ်တဖၣ်အဂ့ၢ်အကျိၤစ့ၢ်ကီးဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်လၢယကဟဲတဲဂုာ်ကဒါက့ၤတံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးနီၣ်ဒ့မုၣ်အဂ့ၢ်, နီၣ်ဒ့မုၣ်တိခိၣ်တဂၤအဂ့ၢ်, ဘၣ်မနုၤဒ်လဲၣ် ယဆိကမိၣ်သးလၢပှၤတနီၤဒုးကသ့ၣ်ညါ ကဘၣ်သးသ့ၣ်ညါဝဲဒၣ်စ့ၢ်ကီး စးထီၣ်လၢနီၣ်ဒ့မုၣ်တဂၤအံၤ အဝဲမၤဒိၣ်ထီၣ်ဝဲဒၣ်အကစၢ်မံၤ ကဲထီၣ်မးတၢ်ကစီၣ်လၢယိၤကီၢ်ဒီတဘ့ၣ်ညါ ခီဖျိလၢအဝဲဒၣ် ကးဘၢဝဲဒၣ်အသးနါပှၢ်ဒိၣ်ခိၣ်ဒိၣ်ဆံးဝံၤဘျီန့ၣ်ဒီး ဆါဝဲဒၣ်ကိၣ်တခါပကိးဝဲဒၣ်လၢကိၣ်တိက့အိၣ်န့ၣ်, ဒီးဖဲန့ၣ်ခါန့ၣ်ဒီး ပနၢ်ဟူဘၣ်တၢ်ကစီၣ်လၢပှၤလဲၤအါပ့စၢၤအီၤရးမးလီၤ. ပှၤပိာ်မုၣ်ဒုးအိၣ်ဒုးအိၣ်တနီၤ, ဘၣ်ဆၣ်နာ်က့ မျးကယၤ 90 န့ၣ် မ့ၢ်ဒၣ်ပှၤပိာ်ခွါသ့ၣ်တဖၣ်န့ၣ်လီၤ. လၢလဲၤပှ့ၤစၢၤဝဲဒၣ် နီၣ်ဒ့မုၣ်တိခိၣ်တဂၤအံၤန့ၣ် အကိၣ်တိက့အိၣ်န့ၣ်လီၤ. ဒ်သိးဒီးယတဲတ့ၢ်လံအသိး ဝံၣ်ဧါတဝံၣ်ဧါဒီး ပတဲတဘၣ်ဘၣ်. ဘၣ်ဆၣ်နာ်က့ဒီးပှၤသ့ၣ်တဖၣ်န့ၣ်ဒုး ဘၣ်သးတူၢ်လၢာ်က့လံ, မ့မ့ၢ်ဘၣ်ဖုးလၢကိၣ်တခါန့ၣ်ဘၣ်လီၤ တဲဝဲဒၣ်ဒ်န့ၣ်. အဃိန့ၣ် အဂ့ၢ်အကျိၤအကစီၣ်န့ၣ် ဟဲပၢၢ်ထီၣ်ကဒီးဝဲဒၣ်ဖဲမဟါတနံၤ တၢ်ကစီၣ်ကွဲးလီၤဝဲဒၣ်လၢ sanook.com ကွဲးလီၤဝဲဒၣ် ဖဲ 30 11 2021 တၢ်ဆၢကတီၢ်ဟါခီလီၤ 6 နၣ်ရံၣ်ဒီး 4 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ น้องโอลิฟ แม่ค้าโตเกียวโนบรา ผวา โรคจิตคุกคาม ขอมีเซ็กซ์ ทุ่มเงินจ้างถ่ายแบบโป๊ တဲဝဲဒၣ် တဲဝဲဒၣ်န့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ဆိကမိၣ်သးမ့ၢ်တၢ်ဂ့ၢ်တခါလၢပတမုၢ်လၢ်တီၤပာ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် ပဆိကမိၣ်သးမ့ၢ်လၢအဝဲဒၣ်ကူကၤဒ်န့ၣ် ဝံၤဘျီန့ၣ်ဒီး ပှၤလဲၤကွၢ်အီၤမုာ် ပှၤလဲၤပှ့ၤအီၣ်စၢၤအီၤဒ်န့ၣ်ကကတၢၢ်ဧါ. ပှၤတဂၤဧၢ တကတၢၢ်ဘၣ်နၤဧၢ, တၢ်ပှၤအါဂၤတၢ်ဆိကမိၣ်အါမံၤ ပှၤအါဂၤတၢ်ပာ်သးအါမံၤ. အဃိသတးန့ၣ် တၢ်ကစီၣ်ခိၣ်တီတဲဝဲဒၣ် ဒ့မုၣ် နီၣ်ဒ့မုၣ် မံၤလၢ Olive အမံၤလိာ်ကွဲ လၢ Olive တဂၤအံၤ အဝဲကဲဝဲဒၣ် ပှၤဆါတိက့အကိၣ်လၢတကးဆ့ကၤခးဘၣ်တဂၤအံၤန့ၣ် ခါခါအံၤန့ၣ် ယိၤသူတၢ်ကတိၤတဲဝဲဒၣ်လၢ ผวา တၢ်လၢ ผวา န့ၣ် မၤသးဒ်သိးဒီးပှၤယီၤကါ ပှၤဖုးဘၣ်ပှၤသး ကကန့ၣ်မး အဒိတၢ်မ့ၢ်သီၣ်တၢ်မ့ၢ်သဲ ပှၤမ့ၢ်လဲၤကးဖုးအဝဲဖုးယီၤကီးကကန့ၣ်န့ၣ် ခါခါအံၤန့ၣ် အဝဲဒၣ်အိၣ်ဒီးတၢ်သူၣ်ပံးသးဖုးခီဖျိ ယိၤကိးဝဲဒၣ်လၢ โรคจิตคุกคาม ขอมีเซ็กซ์ တၢ်လၢ โรคจิต န့ၣ် ပကတဲတ့ၢ်မး မ့မ့ၢ်လၢပိာ်ခွါန့ၣ်ဒီး အဝဲဒၣ်ထံၣ်ပှၤဖျီၣ်ခံခါတန့ၢ်ဘၣ် ပှၤပိာ်ခွါယါန့ၣ်အိၣ်တအိၣ်နၤဧၢ, မ့ၢ်ထံၣ်ဝဲဒၣ်ဘျီန့ၣ် အမံၤတၤထီၣ်တပျၢ်ဃီလီၤ, အဲၣ် အဲၣ် ထီၣ်ယါန့ၣ်တပျၢ်ဃီလီၤ, ထံၣ်ပှၤထဲခါတန့ၢ်ဘၣ်, မ့ၢ်ဝံၤဘျီန့ၣ် မ့ၢ်ထံၣ်ပှၤပိာ်မုၣ် အက့ၣ်ဒုၣ်ဝးဝးလၢအကၠီၤကၠိယံၤယံၤန့ၣ် တူၢ်ဝဲဒၣ်တကဲဘၣ်, ကဘၣ်သုးထီၣ်သုးလီၤကျိဖုၣ်တဆိန့ၣ် မၤသးဒ်န့ၣ် တဲဝဲဒၣ်ပှၤဒ်န့ၣ်တကလုာ်န့ၣ် ယိၤကိးဝဲဒၣ်လၢ โรคจิต သ့ၣ်တဖၣ်န့ၣ် ပှၤ တၢ် phone ဃီလၢအအိၣ် တၢ်ဃ့ယါအီၤမးမးလီၤ, တဲဝဲဒၣ်မ့ၢ်ဘှါ ပလဲၤပၢၤလိာ်သးထံဧါ, ကကန့ၣ်မး ပှၤ အဝဲ နီၣ်ဒ့မုၣ်တဂၤအံၤ တဲဝဲပှၤသးတူၢ်တဘ့ၣ်လၢၤဘၣ်, တဲဝဲဒၣ်တၢ်တခါအံၤကိးမုၢ်နံၤလၢကဲဆိ, ဝံၤဘျီန့ၣ် အပတီၢ်တုၤဒၣ်လဲာ်လၢတနီၤနီၤန့ၣ် တဲဝဲဒၣ် မၤကါအံၤဧါ ဒ့မုၣ်နဒိၣ်တၢ်ဂ့ၤနၤ, ယကဲအဝဲဒၣ် cameraman နီၤ ယအိၣ်ဒီး magazine လၢပှၤပိာ်ခွါကွၢ်ဝဲဒၣ်မုာ်သ့ၣ်တဖၣ်န့ၣ်, ဒ်သိးဒီးမ့မ့ၢ်လၢကီၤလၤဝါဒီး ပကတဲတ့ၢ်မးလၢ Playboy magazine ကန့ၣ်အသး, တဲဝဲဒၣ် ဘှါ နမ့ၢ်ဘူၣ်န့ၣ်ဒီး ယကငါနၤ လဲၤဒိန့ၢ်ယၤထံၣ် ကဲန့ၢ်ယၤ စးလဲၤမုၣ် ကန့ၣ်မး စးလဲၤမုၣ်လၢ magazine ဒ်န့ၣ်န့ၣ်, ပှၤ အဝဲနီၣ်ဒ့မုၣ်တဂၤ တၢ်ကိၢ်ထီၣ်ရးမးခါခါအံၤန့ၣ်နီၤ, တမ့ၢ်တၢ်ဂ့ၤနီတစဲးဘၣ် တဲဝဲဒၣ်. ဝံၤဘျီန့ၣ် အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢဖဲလါထီၣ်အသီ 30 11 2021 န့ၣ် နီၣ်ဒ့မုၣ်တဂၤအံၤ ပကိး အမံၤလိာ်ကွဲန့ၣ်လၢ Olive အမံၤနီၢ်ကီၢ်န့ၣ် Aranya Aphaiso ဒ်သိးဒီးပသ့ၣ်ညါလီၤ, အဝဲဒၣ်ကဲဝဲပှၤဆါတိက့အကိၣ်တဂၤ လၢဝ့ၢ်ကံၢ်မဲအတၢ်ပၢပူၤ, ဒီး Olive တဂၤအံၤန့ၣ် အဝဲမံၤဒိၣ်ထီၣ်သၣ်သွါထီၣ် ခီဖျိလၢဝဲဆါဝဲဒၣ်ကိၣ်တိက့တခါအံၤန့ၣ် တကးဝဲဒၣ်ဆ့ကၤခးဘၣ်န့ၣ်လီၤ. ဒ်သိးဒီးယတဲန့ၣ် ပှၤတနီၤနီၤန့ၣ် လဲၤဆ့ၣ်နီၤကွၢ်ကွၢ်ကွၢ်ဝဲဒၣ်ကန့ၣ်န့ၣ် လဲၤ order တၢ်ဝံၤဘျီန့ၣ် 2 နၣ်ရံၣ်နာ်က့န့ၣ် ကွၢ်ကဲလီၤ အိၣ်ခိးကဲလီၤ အနီၢ်ကီၢ်န့ၣ် ပှၤဆါကိၣ်နအိၣ်ခိး အမံးနံး 10 န့ၣ် တၢ်အၢထီၣ်နၤလံ. မ့မ့ၢ်အံၤတခါ 2 နၣ်ရံၣ်န့ၣ် ဆ့ၣ်နီၤကွၢ်တဘျဲဒံးဘၣ် တဲဝဲ, ဘၣ်နီတမံၤဘၣ် ခိးကဲလီၤ တဲဝဲဒၣ်. ပှၤဒ်န့ၣ်အိၣ်တကလုာ် တဲဝဲဒၣ်. အဝဲမၤဒိၣ်ထီၣ်ဝဲဒၣ်အမံၤလၢဆါဝဲဒၣ်ကိၣ်တိက့တခါလၢတကးဝဲဒၣ်စ့ကးခၣ်ဘၣ်န့ၣ် ခါခါအံၤန့ၣ် နီၢ်ဒ့မုၣ် Olive တဂၤအံၤ တဲဝဲဒၣ် အိၣ်ဒီးတၢ်သူၣ်ပျံၤသးဖုးဒိၣ်မးန့ၣ်လီၤ တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤပိာ်ခွါသ့ၣ်တဖၣ်န့ၣ် လဲၤဟံးန့ၢ်ဝဲဒၣ်သး phone number ဖဲလဲၣ်သ့ၣ်ညါဘၣ် phone အိၣ်ဝဲသးတနံၤန့ၣ် အဂၤတစှၤဘၣ် ဃ့ပုာ်သးလိၤလိၤဒီးတနီၤ ဒ့မုၣ်ဘူးဧါ မ့ၢ်ဘူးပပုာ်လီၤသးထံဧါ အကန့ၣ်အအိၣ်ကးတနီၤ တဲဝဲ အန့ၣ်ဒူၣ်န့ၣ်ဒုးပှၤသးပျံၤအီၤရၣ် တနီၤနီၤန့ၣ်ဒုး ပှၤဟဲဒုးအူကလံၤဝးတရံးထံဝးတရံးကီၢ်တယာ်ဒုးဘၣ်လီၤ လၢပှၤဝဲတကဃ့ပုာ်သးကကန့ၣ်မး. ဒီးတနီၤနီၤန့ၣ် တဲဝဲဒၣ် လၢအဃ့ပုာ်သးလိၤလိၤန့ၣ် အအိၣ်ကးတနီၤ ဒီးအိၣ်ကးတနီၤ တဲဝဲဒၣ်န့ၣ် တၢ်ကငါသး တဲဝဲဒၣ်တထံၣ်လီၤ နီၢ်ဒ့မုၣ်တထံၣ်လီၤ နကၠီကခးပုာ်နၤတထံၣ်ဘျီန့ၣ် ကဟ့ၣ်နၤခံကလး တဲဝဲဒၣ် တဘျီဂီၢ်လီၤ please တဲဝဲဒၣ်ဒ်န့ၣ် ခံကလး အဆိကတၢၢ်မ့မ့ၢ်ပှၤကညီလၢတၢ်ဘၣ်မုာ်ယဲန့ၣ်ဒုး ဒိးလီၤဝဲတၢ်တၢ်ကလးန့ၣ် တၢ်အဆူၣ်ကတၢၢ်မံးနံး 30 လီၤသၢ တဂၤကခးပုာ်တၢ်ဒီး 2 နၣ်ရံၣ် 3 နၣ်ရံၣ်မၤပ့ၢ်ယၤ ကဟ့ၣ်ဝဲဒၣ်ခံကလး တဲဝဲဒၣ် မၤ တကးဒံးဘၣ် နီၢ်ဒ့မုၣ်တဂၤပာ်ဖျါထီၣ်တဲဝဲဒၣ်လၢခဲခါအံၤန့ၣ် page လၢအတူၢ်သ့ၣ်တဖၣ်န့ၣ် မ့ၢ်အ page အမံၤမတၤဒုးလဲၣ်သ့ၣ်ညါဘၣ် ယုၢ်လီၤအမံၤကလီကလးန့ၣ် ပှၤဟဲ follow သးဟဲ တရံးတရူးသးဒီးယုၢ်လီၤ တကးဒံးဘၣ် တဲဝဲပှၤမံၤဒိၣ်ပှၤသၣ်သွါသ့ၣ်တဖၣ်န့ၣ် အ Facebook မ့ၢ်အကစၢ် Facebook ဧါ မ့ၢ်အ Facebook တူၢ်ဧါ တဲတဘၣ်ဘၣ် ပၢၢ်ထီၣ်ကယၤပာ်ကလးလီၤ ပှၤသ့ၣ်တဖၣ်န့ၣ်ဒုး ကပုာ်ဘၣ်သး ကဘၣ်သးခးပုာ်သးကိးထံၣ်ဒဲးလီၤ တဲဝဲဒၣ်ဒ်န့ၣ် လၢအနာ်ကတၢၢ်န့ၣ်ဒီး တဲဝဲတနီၤနီၤန့ၣ် တၢ်ဃ့ငါသး ကဲ တဲဝဲဒၣ်သးအိၣ်ဒီးသး magazine မ့တမ့ၢ်ဘၣ်ခီန့ၣ်ဒီး ငါနၤလိၤလိၤလီၤ လဲၤ ဘ့ၣ်ကွံာ်ကွၢ် တၢ်တလိၣ်န့ၣ်ခဲလၢာ်ဘျီ ယကဒိးန့ၢ်ကွၢ်နဂီၤထံၣ် တဲဝဲဒၣ် ကိးမံၤကိးမျိုးလီၤ တဲဝဲဒၣ်ပှၤသ့ၣ်တဖၣ်န့ၣ်နီၤ phone call လၢသးအိၣ်ဒီး တဂၤဘၣ်တဂၤန့ၣ်ဒုး ကျိအိၣ်စ့အိၣ်ကိးဂၤဒဲးလီၤ တဲလီၤသး မ့ၢ်တုၤလဲၣ် မ့ၢ်တုၤလဲၣ်ဒုးတဲတဘၣ်ဘၣ် ကဟ့ၣ်သးစ့မူးမူးနီၢ်နီၢ်ကိးဒံကိးဂၤဒဲးလီၤ တဲဝဲဒၣ်ဒ်န့ၣ်. အဃိသတးန့ၣ် Olive နီၢ်ဒ့မုၣ်တဂၤအံၤ တဲဝဲဒၣ်လၢခဲခါအံၤန့ၣ် ဖဲပှၤတဒူၣ်တၢ် phone အိၣ်သးအဆၢကတီၢ်ခါန့ၣ် ဖဲန့ၣ်န့ၣ်ဒီး တဲဝဲဒၣ်သးအၢၣ်လီၤတူၢ်လိာ် လၢသးကလဲၤ preview သးကလဲၤဒိးန့ၢ်ဝဲဒၣ် ပကတဲဒ်လဲၣ် တၢ်ဖိတၢ်လံၤအ brand တခါ လၢသးကလဲၤဒိးန့ၢ်အီၤ ဘၣ်ဆၣ်သနာ်က့ ဖဲသးဖံးတၢ်မၤတၢ် အဆၢကတီၢ်ခါန့ၣ်ဒီး မ့ၢ်မတၤတဂၤလဲၣ်သ့ၣ်ညါဘၣ် phone call လၢသးအိၣ်ပိာ်ခွါတဲဝဲဒၣ် ဒ်သိးဒ်ယတဲန့ၣ်လီၤ phone call ဝဲဒၣ်ဒုး ပှၤဒ့မုၣ် နဒိၣ်တၢ်ဂ့ၤမး ယလဲၤထံၣ်ဘၣ်လံ နဆါကိၣ်တိက့န့ၣ် ယကလဲၤပှ့ၤအီၤ ယလဲၤပှ့ၤအီၤတချုးဘၣ်. အဃိသတးန့ၣ် တဲဝဲဒၣ် တဲညီနၤလိၤလိၤလီၤ သးဘၣ်သးပိာ်ပုၢ်မးနၤတထံၣ် တဲဝဲဒၣ်ဒ်န့ၣ်. နီၢ်ဒ့မုၣ်တဲဝဲဒၣ်သးတဲအ့ၣ်ထီဒါဧၢ ပိာ်ပုၢ်အကတဂၤ အဝဲပကရီဟ့ၣ်ဃီၤဝဲဒၣ် phone လၢပှၤအဂၤအိၣ်န့ၣ် ပှၤလၢအလဲၤသကိးဒီးအီၤသ့ၣ်တဖၣ်န့ၣ် အနီၢ်ကီၢ်န့ၣ် တဲဝဲဒၣ် အတၢ်တဲသးတဲမ့ၢ်ဘူၣ်န့ၣ် ဒုးပိာ်ပုၢ်သးထံၣ်ဧါ သးကဟ့ၣ်နၤခံကလးကန့ၣ်မး တုၤမ့ၢ်လၢသးနၢ်ဟူဘၣ်ဒ်န့ၣ်ဘျီဒီး အ့ၣ် ခွါကၠီဃဲဝဲတၢ်ခါဒ်တမ့ၢ်တၢ်ဂ့ၤလၢၤဘၣ် တဲဝဲဒၣ် အဝဲဟ့ၣ်လီၤက့ၤဝဲဒၣ် phone လၢပှၤလၢအလဲၤပိာ်လီၤသးခံဒီးအီၤမၢကတိၤသကိးက့ၤတၢ် ဒီးပှၤလၢဃ့ပုၢ်သးတဂၤန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ် တကးဒံးဘၣ် တၢ်ဂ့ၢ်တၢ်ကျိၤန့ၣ် တကတၢၢ်ဒံးဘၣ် ပှၤလၢအမံၤဒိၣ်သၣ်ဒိၣ်လၢယိၤကီၢ်သ့ၣ်တဖၣ်န့ၣ်ဒီး ပၢၢ်ထီၣ် phone ဃီလၢသးအိၣ်န့ၣ်အိၣ်ယံၤ ဘၣ်ဆၣ်န့ၣ်ဒီးသးသ့ၣ်ညါတမ့ၢ်ပှၤသ့ၣ်တဖၣ်န့ၣ် အနီၢ်ကစၢ်ဘၣ် မ့ၢ်ပှၤတိာ်ထီၣ်ဝဲဒၣ်ပှၤသ့ၣ်တဖၣ်န့ၣ် အမံၤတၢ်လီၤ. ခီပညီန့ၣ် ဆၢသၢဝဲဒၣ်ပှၤလၢအမံၤဟူ ပှၤလၢအကဲဝဲဒၣ် YouTuber လၢအမံၤဒိၣ်ဒိၣ်သ့ၣ်တဖၣ်န့ၣ် ဟဲ contact ဒီးသး အနီၢ်ကီၢ်န့ၣ် သးသ့ၣ်ညါတမ့ၢ်လၢ YouTuber သ့ၣ်တဖၣ်န့ၣ် အကစၢ်ဘၣ် မ့ၢ်ဒၣ်ပှၤတိာ်ထီၣ်ဝဲဒၣ်ပှၤသ့ၣ်တဖၣ်န့ၣ် အ Facebook မ့ၢ်ဂ့ၤ အ Line မ့ၢ်ဂ့ၤ အဝဲဒၣ် contact ဃီသးတၢ်လီၤ. တကးဒ်သိးဒီးယတဲဖဲမုၢ်ကီၢ်န့ၣ် တဲဝဲဒၣ်တနီၤနီၤန့ၣ်ဒီး တဲညီသးလိၤလိၤလီၤ တဲဝဲ မ့ၢ်ဘူၣ်န့ၣ် အဝဲနကဲန့ၢ်သးစးလဲၤမုၣ်ထံၣ်ဧါ စးလဲၤမုၣ်တၢ်ဂီၤမူလၢအဝဲဒၣ်ဘ့ၣ်ဆ့တမျိုးန့ၣ် အဝဲန့ၣ် အေးဆေးလီၤ တလိၣ်လဲၤ ဘီးဘုခ့ဘၣ်, တအိၣ်လၢတၢ်ကိၢ်ကျါဘၣ်နီၤ, မံနီၤတကိးလဲၤလူၤတမံၤန့ၣ်ဘၣ်လီၤ တဲဝဲဒၣ်ဒ်န့ၣ်, ကဟ့ၣ်နၤက့ၤ တဲဝဲဒၣ်, မ့ၢ်နဝါသနာအိၣ်က့ၤဧါ သးကနၣ်ဃီၤတၢ်တခါဒ်တနံၤဘၣ်တနံၤ တနံၤဘၣ်တနံၤန့ၣ် အဂၤရးတလၢနီၤ, ပၢၢ်ထီၣ်တဂၤတမံၤ ပၢၢ်ထီၣ်တဂၤတမံၤနီၤ, တနီၤနီၤန့ၣ်ဒီး ပှၤတဲပၠးဂုာ်သးထံၣ်ဃီန့ၣ် တဲဝဲဒၣ်, သးဆ့ၣ်နီၤကွၢ်ကွၢ်ကွၢ်နၤန့ၣ် တနၣ်ရံၣ်တဘျဲ ခံနၣ်ရံၣ်တဘျဲနီၤ, ကွၢ်ဖဲန့ၣ် လဲၤလူလီၤထးခိၣ်ထံယွၤ အခီပညီဂၤမံၤဂၤမံၤလီၤနီၤ, phone ဃီန့ၣ် သးကနၣ်က့ၤတကဲ သးကနၣ်က့ၤတကီလၢၤဘၣ်, တဲဝဲဒၣ်ခါခါအံၤဒုး တဲညီလိၤလိၤလီၤ, သးဟ့ၣ်ပလီၢ်က့ၤနီၤ လၢအဝဲဒၣ်ဘီၣ်သိၣ်ဖးလၢအသးဝံၤဆၣ်သ့ၣ်တဖၣ်န့ၣ်နီၤ, သးဝဲန့ၣ်တမ့ၢ်တၢ်ဟိဖိလၢသုကအီၣ်ညီညီဘၣ် တဲဝဲဒၣ်နီၤ, သုမ့မ့ၢ်ဘီၣ်သိၣ် သုမ့မ့ၢ်ခ့ယုၢ်တဂ့ၤ, သးဝဲသးမ့ၢ်တၢ်ဟိဖိတဒုန့ၣ် လၢသုအီၣ်တညီဘၣ်, ဘၣ်ကမ့ၢ်က့ၤဧါ ပှၤတဂၤ, တၢ်လၢတၢ်ဟိဒီးခ့ယုၢ်ဒုး ယဆိကမိၣ်သးလၢအဘျးခ့ယုၢ်မးမးလဲၣ်နီၤ, အဃိသတးဒီးန့ၣ် နီၢ်ဒ့မုၣ်အမံၤလၢ Olive တဂၤအံၤ တဲဝဲဒၣ်ခါခါအံၤန့ၣ်နီၤ, သးပာ်ဖှိၣ်ဃာ်သးတၢ်အုၣ်သးတဂၤဘၣ်တဂၤ တဂၤဘၣ်တဂၤ ပှၤလၢအ phone ဃီၤလၢသးအိၣ်န့ၣ် ဃ့ပိာ်ပုၢ်သးမ့ၢ်ဂ့ၤ, ဃ့ကွၢ်သးတၢ်မ့ၢ်ဂ့ၤနီၤ, မၢသးလဲၤဒိတၢ်ဘ့ၣ်ဆ့ကၤမ့ၢ်ဂ့ၤနီၤ, မၢသးဘ့ၣ်ကွံာ်ဆ့ကၤဒိတၢ်ဂီၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်နီၤ, သးပာ်ဖှိၣ်ဃာ်တၢ်အုၣ်သးသ့ၣ်တဖၣ်ဝံၤဘျီန့ၣ် သးကလဲၤတၢၢ်အီၤလၢပၢၤကီၢ်လီၤ, သးမၤတပ့ၢ်လၢၤဘၣ် တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး အဝဲအံၤတၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲအံၤလီၤ. အခီပညီန့ၣ် တဲဝဲဒၣ်လၢသးပာ်ဖှိၣ်ဃာ်တၢ်အုၣ်သးသ့ၣ်တဖၣ်မ့ၢ်လၢမ့ၢ်ပှဲၤဘျီန့ၣ် သးကလဲၤတၢၢ်လၢပၢၤကီၢ်လၢအချ့တစုလီၤ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး အဝဲအံၤမ့ၢ်က့ၤဝဲဒၣ် နီၢ်ဒ့မုၣ်တိခိၣ်တဂၤအဂ့ၢ်အကျိၤန့ၣ်လီၤ. ဒီးအဝဲအံၤ ယဆိကမိၣ်သးလၢယကဘၣ်တဲထးခိၣ်ဂုၤကဒီးတမူတကိးသ့ၣ်တဖၣ်လီၤ. ယဒုးကွၢ်သုလၢအဂီၤတသ့လၢၤဘၣ်. YouTube တဟ့ၣ်တၢ်ပျဲဘၣ်နၤ, YouTube ဒီး Facebook န့ၣ် တဟ့ၣ်တၢ်ပျဲဘၣ်. လၢညါတဝီန့ၣ် ဖဲယတဲလီၤ နီၢ်ဒ့မုၣ်ခံဂၤတဂၤအဂ့ၢ်န့ၣ် အဆါကွံာ်တ့ၢ်တဂၤန့ၣ် ယ post လီၤပၠးဒီးတၢ်ဂီၤမဒုမတၤလၢ video ပူၤန့ၣ် နပျၢ်လၢ YouTube ပူၤထံဂီၤ ပှၤဟ့ၣ်နၤတၢ်ပလီၢ်တပျၢ်ဟီဒီး ယဘၣ်ကရီထူးသံကွံာ် မၤဘၣ်ထီၣ်က့ၤတၢ်ဂီၤမူတခါန့ၣ် ကယဲၢ်မ့ၢ်တၢ်ပိာ်မုၣ်ဆါကွံာ်တ့ၢ်တဂၤအဂီၤလၢအအိၣ်န့ၣ် ယဘၣ်ထူးကခဲလၢာ်ခဲဆ့ ယဘၣ်ပျၢ်လီၤဖးထီက့ၤထဲယအူကလံၤတဂၤကကါအံၤလီၤ. အဃိသတးန့ၣ်ဒီးမၤတဘၣ်ဘၣ်နီၤ ဘၣ်ဃ့ဝံသးစူၤလီၤ. ဟးဃုကဒါကွၢ်က့ၤဒၣ်က့ၤတၢ်ဂီၤလီၢ်လံၤလၢနီၢ်ဒ့မုၣ်ဆါ အဝဲကိၣ်တိၤက့ၤတဂၤအဂီၤလီၢ်လံၤန့ၣ်ဝံၤလီၤ. မ့ၢ်ဒၣ်တၢ်တဂၤအံၤန့ၣ်လီၤ. အဂ့ၢ်အကျိၤလၢဘၣ်သဂၢၢ်ဝဲဒၣ်ခါခါအံၤန့ၣ်လီၤ. ဒီးပှၤတနီၤနီၤန့ၣ်ဒီး လဲၤ comment တဲဝဲဒၣ်ဒီး နသ့ၣ်ညါမ့ၢ်ယၤ နကူထီၣ်နကၤထီၣ်ကန့ၣ် မနုၤကပိာ်ထွဲထီၣ်အခံလဲၣ်. အဃိသတးဒီးကအုကကွါတဂ့ၤ တဲဝဲဒၣ်, နၤန့ၣ်လီၤနစးထီၣ်တၢ်ဆိ တဲဝဲဒၣ်, နမၤဒီးဖျါဖျါတဖျါဖျါကန့ၣ်ဒၣ်နသ့ၣ်ညါ, တၢ်လၢယိၤကီၢ်န့ၣ် တၢ်တမ့ၢ်လၢပှၤဒံဘိ အဝဲတဟူးလၢၤဘၣ် အိၣ်ခဲလၢာ် တမ့ၢ်ယဲန့ၣ်ဒီး တၢ်ပှၤလၢအတၢ်ဟူးမုာ်အိၣ်ဒီဒူၣ်ဒံးဒီး တဲဝဲ, အဃိသတးနမၤထီၣ်နသးကန့ၣ်ဘျီန့ၣ် တၢ်အိၣ်ဒၣ်နမၤလီၤနကၢ်သးလီၤ တဲဝဲ, တၢ်လၢပိာ်ထွဲထီၣ်အခံဒ်အံၤန့ၣ် နကဘၣ်တူၢ်လီၤ တၢ်တဲအီၤကန့ၣ်န့ၣ် OK တမံၤဂ့ၤတလၢ်ဂ့ၤဒီး အဝဲဒၣ် ယဆိကမိၣ်သးလၢပပှၤကညီဖိ ကညီခွါအကျါ ပှၤလဲၤဆဲးတိကန့ၣ် ဒိၣ်နီၢ်ဂၤဘၣ်ကါ ယဆိကမိၣ်သး, တၢ်လၢတၢ်ကန့ၣ်မ့ၢ်န့ၣ် တၢ်မ့ၢ်တဲလိၤလိၤတၢ် အဝဲကဘၣ်ဟဲဝဲဒၣ်လၢ တၢ်သူၣ်အိၣ်ထီၣ်တၢ်သးအိၣ်ထီၣ်က့လီၤ. တၢ်မ့ၢ်န့ၣ် အဝဲတမ့ၢ်လၢနဒိၣ်တၢ်ဂ့ၤနာ်က့န့ၣ် က့အါနာ်က့န့ၣ် တမ့ၢ်လၢ အဝဲနကထုးန့ၢ်ပှၤသးကိးဘျီဒဲးက့ဘၣ်. အဝဲန့ၣ်ကဘၣ်မ့ၢ်လၢနီၢ်ဒ့မုၣ်တဂၤန့ၣ် အကစၢ်တၢ်ဘၣ်သးစ့ၢ်ကီးလီၤ. OK အဝဲအံၤဒီးမ့ၢ်ဝဲဒၣ်တၢ်ကစီၣ်လၢပိာ်ထွဲထီၣ်အခံ ဘၣ်ဃးဒီးနီၢ်ဒ့မုၣ်တိခိၣ်တဂၤ အဂ့ၢ်အကျိၤန့ၣ်လီၤ. ဝံသးစူၤနီၤ အဝဲအံၤဆိကမိၣ်သးဒီး ယတတဲလၢၤဘၣ်ဒီး ဟဲပၢၢ်ထီၣ်ကဒီးဒီး ယခီဖျိလၢဟဲပၢၢ်ထီၣ်ဒီး ယဘၣ် report သ့ၣ်ညါအါထီၣ်ကဒီး တမူတကိးသ့ၣ်တဖၣ် ဒ်သိးဒီးကသ့ၣ်ညါပိာ်ထွဲဘၣ်ဝဲနီၤ လၢအဝဲဒၣ်ခါခါအံၤန့ၣ် စးထီၣ်လၢအဆါကိၣ်န့ၣ်ဂ့ၤနီၤ အမံၤဟူထီၣ်န့ၣ်ဒီး ခါခါအံၤန့ၣ်ဒီး တၢ်လၢပိာ်ထွဲထီၣ်အခံန့ၣ်ဒီး ပှၤဃ့ဘၣ်ကၠီကဒီး ဒီထံဒီကီၢ်ကဒီး ဘၣ်တၢ်ဘၣ်ဘျဲလံတဲဝဲဒၣ်. OK ထဲထဲအံၤလီၤ ဒုးသ့ၣ်ညါတမူတကိးသ့ၣ်တဖၣ် တၢ်ဘျုးလီၤ.